ဖၣ် လၢတနံၤညါအံၤကစၢ်ယွၤတ့မုၢ်တနံၤအံၤ, ဃုာ်ဒီးကစၢ်ဟ့ၣ်ပှၤတၢ်မူသါအံၤန့ၣ်, မ်ခရံာ်အတၢ်ဃူတၢ်ဖိး ပၢပသူၣ်ပသးကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤန့ၣ် အဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢ်ကတိၤ ဒီးတၢ်အရ့ဒိၣ်တခါ လၢလံာ်စီဆှံတဲဝဲဒၣ် တနံၤအံၤ, မ့ၢ်ကိၤလၤဝါကျိာ်ဒ်ကမ့ၢ်ဒၣ် today, မ့မ့ၢ်ပယီၤကျိာ်ဒ်ကတဲဒၣ် ဒီနေ့. ကိၤလၤဝါတၢ်ကတိၤလၢအစံးဝဲဒၣ် Today has infinite opportunity. တနံၤညါအံၤအိၣ်ဒီးတၢ်ခွဲးတၢ်ယာ် လၢလၢပှဲၤပှဲၤ. Today is infinite opportunities. Don't get so fixed on the past and the future that you don't see the opportunity of today. တနံၤညါအံၤန့ၣ် နမ့ၢ်တဂုာ်ကျဲးစၢးဆံးန့ၣ်, တၢ်ခွဲးတၢ်ယာ်အဂ့ၤကတၢၢ်အံၤန့ၣ် တဘၣ်မုၢ်လၢ်လၢခါဆူညါ တၢ်အဂ့ၤသ့ၣ်တဖၣ် နန့ၢ်အီၤကသ့န့ၣ်တဂ့ၤ. အဃိတနံၤညါအံၤအရ့ဒိၣ် အလီၢ်အိၣ်ဝဲဒၣ်လၢပကပာ်သူၣ်ပာ်သး, ဒီးတဲဝဲဒၣ်ဒ်လဲၣ်, Decide what kind of person you want to be. နအဲၣ်ဒိးကဲထီၣ်ပှၤဒ်လဲၣ်တဂၤလဲၣ်. Decide what kind of person you want to be, what you want to accomplish, and live today as the most important day of your life. နအဲၣ်ဒိးကဲထီၣ်ပှၤဒ်လဲၣ်လၢနတၢ်အိၣ်မူပူၤလဲၣ်. အိၣ်မူဒ်တၢ်အရ့ဒိၣ်ကတၢၢ်လၢတနံၤအံၤတက့ၢ်. အခီပညီန့ၣ် ပဝဲသ့ၣ်တဖၣ် လၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ခဲမုၢ်ဆ့ၣ် အဝဲနလဲၤတဲဆိပနီၣ်ဆိအီၤတသ့ဘၣ်. တၢ်အရ့ဒိၣ်ကတၢၢ်လၢပဝဲသ့ၣ်တဖၣ်အဂီၢ်ဒ်မ့ၢ်ဒၣ်တနံၤန့ၣ်လီၤ. အဃိတနံၤညါအံၤ ဆိကမိၣ်ပဝဲတနီၤနီၤဒ်ပကအိၣ်ဒီး plan ပကပာ်လီၤပသး လၢပကမၤတၢ်အါမံၤအါမျိုး, ဘၣ်ဆၣ်တနံၤညါအံၤ လၢပပာ်လီၤပသးအကျါန့ၣ် မ့ၢ်ကစၢ်ယွၤအတၢ်တိာ်လၢပဝဲသ့ၣ်တဖၣ်အဂီၢ်, မ့ၢ်ပကမၤဘၣ်အဂီၢ်န့ၣ် တနံၤညါအံၤပကမၤလိသကိးတၢ် လၢပခိၣ်သးဘိကစၢ်ယ့ၣ်ၡူးခရံာ် လၢစီၤပီလူးသရၣ်ဖးဒိၣ်စီၤပီလူးသိၣ်လိပှၤ ကွၢ်လိယၤ ဒ်ယကွၢ်လိကစၢ်ခရံာ်အသိးတက့ၢ်. ကစၢ်ခရံာ်တနံၤတနံၤ မၤတၢ်မနုၤလဲၣ်. တနံၤညါအံၤ ပဝဲပကမၤမနုၤလဲၣ်န့ၣ် ပကကွၢ်အီၤ လၢလံာ်စီဆှံဒ်မုၢ်က ပသရၣ်မုၣ်ပှၤပလီၢ်ဆ့ၣ်နီၤဝဲဒၣ်ဖးထီၣ်ဝဲဒၣ်အသိး, ဒီးလံာ်စီဆှံတဆၢအံၤတချုး လၢယခီဟ့ၣ်နီၤန့ၣ် ယမၤန့ၢ်ဆိဝဲဒၣ်တၢ်စံးဆၢ, ဒီးယမၤန့ၢ်ဆိဝဲဒၣ် တၢ်ဂံၢ်တၢ်ဘါအီၤ, တနံၤအံၤယကဘၣ်အိၣ်မူဝဲဒၣ် ဒ်ခရံာ်အိၣ်မူပျးပှၤအသိးမးလဲၣ်. အဃိန့ၣ် ပကဟံးန့ၢ်လံာ်စီဆှံ လိၤလိၤလီၤ. လၢလံာ်လူၤကၣ် အဆၢဖးဒိၣ် 4 ဒီးအိၣ်ဒီးတၢ်ဂ့ၢ်သၢထံၣ်, ဖဲန့ၣ်ပကထံၣ်ဘၣ်ဒၣ်ကဲ ပကဖးဝဲဒၣ်ဖဲ 16 န့ၣ်, ဒီးက့ၤက့ၤဝဲဆူ, လူၤကၣ် 4:16 န့ၣ်, ဒီးက့ၤက့ၤဝဲဆူနစၤရ့း, ဖဲအဒိၣ်ထီၣ်က့ၤဝဲအလီၢ်လီၤ. ဒီးဒ်အလုၢ်အလၢ်အသိးန့ၣ်, ဘၣ်အိၣ်ဘှံးအနံၤဒီးလဲၤနုာ်ဆူဘူၣ်ဘျီၣ်ပူၤ ဒ်အလုၢ်အလၢ်အသိး, တၢ်လၢပကစၢ်ခရံာ်န့ၣ် အဝဲဒၣ်အိၣ်ဒီးအလုၢ်အလၢ် လၢအဝဲဒၣ် မ့ၢ်တုၤဝဲဒၣ် လၢဘူၣ်ဘျီၣ် အဝဲဒၣ်လဲၤနုာ်ဝဲဒၣ်လီၤ. အဃိတနံၤညါအံၤ တၢ်ဂ့ၢ်တၢတခါလၢပကမၤလိအီၤလၢပကစၢ်ခရံာ် တနံၤတနံၤအတၢ်အိၣ်မူန့ၣ်, အဝဲတနံၤအံၤအဂီၢ်လဲၤနုာ်ဆူဘူၣ်ဘျီၣ်အပူၤလီၤ. တနံၤအံၤအဂီၢ်လဲၤနုာ်ဆူဘူၣ်ဘျီၣ်အပူၤလီၤ. ပမ့ၢ်ကွၢ်ဝဲဒၣ် ဘူၣ်ဘျီၣ် အတၢ်မ့ၢ်တၢ်, ဘူၣ်ဘျီၣ် လၢပှၤယူဒၤဖိအစိၤန့ၣ် မ့ၢ်တၢ်ဒ်လဲၣ်. ဒီးသးခု လၢပအိၣ်ဒီးလံာ်လဲၢ်သ့ၣ်တဖၣ်အါမးလၢပကဖးအီၤ, တဘျီဘျီပဖးပသ့အီၤတုၤဒၣ်လဲာ်လၢ တၢ်ဂ့ၢ်တနီၤနီၤပတပာ်သူၣ်ပာ်သးဘၣ်ဆၣ်ပထံၣ်ဘၣ်စ့ၢ်ကီးန့ၣ်လီၤ. အဃိပဝဲပှၤကညီသ့ၣ်တဖၣ် ပသးပှၢ်အထါဝဲဒၣ် တလိၣ်လၢမူဖးလၢပစီဘၣ်. မ့မ့ၢ်ဘူးလၢထူ ဒီးဖးလၢယွၤ. အဃိပကစၢ်ခရံာ်ဝဲဒၣ်တနံၤတနံၤန့ၣ် အဝဲအလုၢ်အလၢ်တခါ ဖဲအလဲၤတပူၤဂ့ၤတပူၤဂ့ၤန့ၣ် အဝဲလဲၤနုာ်ဝဲဆူဘူၣ်ဘျီၣ်ပူၤလီၤ. အဃိတၢ်လၢဘူၣ်ဘျီၣ်ပူၤန့ၣ် အဲၣ်ဒိးတဲတၢ်မနုၤလဲၣ်, မ့ၢ်ဝဲဒၣ်တၢ်သ့ရ့ဒီးကစၢ်ယွၤန့ၣ်လီၤ. တၢ်ရ့လိာ်သးဒီးကစၢ်ယွၤလီၤ. ပှၤလၢယသ့ၣ်ညါပူၤအကျါဒုး မ့ၢ်ဒၣ်ပတံၤသရၣ်ဒိၣ်အဟ့လီၤ. အဝဲလဲၤဒိၣ်န့ၣ် ဟါခီ 5 နၣ်ရံၣ်န့ၣ် အိၣ်ဒီး ဒူၣ်ဖိထၢဖိတၢ်ဘါ, ပဝဲပဘါအသီ 40 န့ၣ် အခံလီၤ. ပှၤအိၣ်လၢလဲၤဒိၣ်သ့ၣ်တဖၣ်န့ၣ် ဘါယွၤကိးမုၢ်ဟါလီၤ. သရၣ်ဒိၣ်အဟ့န့ၣ် ကမၢကမၣ် တဘျီဘျီအစိကဲးန့ၣ် ညၣ်ပြဲလီၤ. ဟဲက့ၤလၢပှၢ်ပူၤန့ၣ် ဝံဒီးဃဲၣ်တြီ အဝဲဒၣ် ဟဲက့ၤ ဖဲဒွဲလဲၤသီၣ်လံန့ၣ် အဝဲပာ်ဃဲၣ်တြီဖိလၢတၢ်ဘါယွၤကၠိအချၢ ဒီးအဝဲလဲၤနုာ်ဘါယွၤလီၤ. ခီဖျိလၢအအီကံညၣ်ပြဲစိကဲးအဃိ ဆ့ၣ်နီၤလၢလီၢ်ခံကတၢၢ် ဒီးပှၤနၢ်ပၢၢ်အီၤကိးဂၤဒဲးလီၤ. အဃိန့ၣ် တနံၤညါအံၤပထံၣ်ဘၣ်ဝဲဒၣ် ပခိၣ်ပနၢ်မိၢ်ပၢ်သ့ၣ်တဖၣ်လၢကအဲၣ်ဒိးဒိးတဲာ်ဂ့ၤဒိၣ်မး လၢအဝဲသ့ၣ်တဖၣ်အတၢ်ရ့ဒီးကစၢ်ယွၤလီၤ. အဃိ ပှၤလၢဟဲဆှၢယၤ ဒီးအူအဆိကတၢၢ် လၢအမ့ၢ်ဒၣ်သရၣ်ဒိၣ် Dixon အဝဲခဲအံၤဘါသကိးတၢ်ဒီးပှၤတဘၣ်တဲတဘၣ် ဘၣ်ဆၣ် မ့ၢ်အိၣ်ပထံၣ်ဘၣ်လၢမ့ၢ်ဂ့ၤန့ၣ် ဘါသကိးတၢ်ဒီးပှၤ အဝဲတၢ်ကတိၤတဘီလၢတဲယၤ တအဲၣ်လီၤလၢနထံၣ်ဧါ, ပှၤဘီလီၤတၢ်ဘါယွၤကၠိ, တၢ်ဘါယွၤကၠိသ့ၣ်တဖၣ်သုစိၤဒုမး ပှၤဘီမးဘီတၢ်ဘါယွၤကၠိလီၤ. ဘၣ်ဆၣ်သးကွၢ် တၢ်ဘါယွၤကၠိန့ၣ် အိၣ်အါအါ နာ်က့တပှဲၤနီတဖျၢၣ်ဘၣ်. အခီပညီန့ၣ် တနံၤညါအံၤ မ့ၢ်ဝဲဒၣ် တၢ်ဆိကမိၣ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. အဃိပကကွၢ်စၢ် ဘူၣ်ဘျီၣ် synagogue လၢလံာ်တၢ်သးခုကစီၣ်လွံၢ်ဘ့ၣ်အပူၤန့ၣ် ပမ့ၢ်ကွၢ်ဒၣ်ဖဲလံာ်မၤကူးအဆၢဒိၣ် 1 အဆၢဖိ 39 န့ၣ် ယ့ၣ်ၡူးဟးဝ့ၤဝီၤတၢ် လၢတၢ်လီၢ်ကိးပူၤဒဲး, ဒီးနုာ်လီၤဆူဘူၣ်ဘျီၣ်သ့ၣ်တဖၣ်ဒီးသိၣ်က့ၤသီက့ၤတၢ်လီၤ. ပမ့ၢ်ကွၢ်မးသဲအဆၢဒိၣ် မးသဲ 4:23 ဒီးလူၤကၣ်အဆၢဖးဒိၣ် 4 အဆၢဖိ 14 န့ၣ် အဝဲလဲၤနုာ်ဆူဘူၣ်ဘျီၣ်ပူၤ ဒီးသိၣ်က့ၤသီက့ၤတၢ်, ဒီးမၤဘျါက့ၤတၢ်, ဒီးတကးဒံးဘၣ် ပထံၣ်ဘၣ်စ့ၢ်ကီးလၢရ့လိာ်အသးန့ၣ်လီၤ. ယိၤဟၣ်အဆၢဖးဒိၣ် 18 အဆၢဖိ 20 န့ၣ် ထီဘိန့ၣ် ယ့ၣ်ၡူးန့ၣ်အိၣ်လၢသရိာ်ပူၤ, ဘူၣ်ဘျီၣ်ပူၤ ခ့ပစိၤဆၢကတီၢ်ဒ်သရိာ်န့ၣ်, ဒီးသိၣ်လိတၢ် ဒီးတမ့ၢ်အဝဲဒၣ်လဲၤဘၣ်အဖၢပှၤကွဲအီၤဘၣ်. အဃိယတဲ ပတံၤသရၣ်သးဒံ သရၣ်ထွန်းအောင်တို့ ပှၤဟဲတုၤလၢတီအူလၢပလီၢ်ခံလီၤ. အဘါယွၤသရိာ်စိမိၤစိၤလံ. ပဝဲသ့ၣ်တဖၣ်ပအိၣ်ဖဲပလဲၤလၢဘၣ်ခီကျၢၢ်တတုၤ ပကလဲၤရ့လိာ်မုာ်လိာ်သးတတုၤဘၣ်. အဃိန့ၣ် ကစၢ်ခရံာ်တမ့ၢ် သရၣ်အဘၣ်လီၤနဟဲန့ၣ် ဟဲဘါသကိးတၢ်တဘၣ်, တမ့ၢ်လၢလဲၤဘၣ်အတီၤ, တမ့ၢ်လၢပှၤကွၢ်မုာ်အီၤ, အဝဲအလုၢ်အလၢ်ကိးဂၤ မ့ၢ်ဝဲဒၣ် ပှၤလၢအရ့လိာ်အသးဒီး ဖဲအထံၣ်ဝဲဒၣ် ဒ်သိးပမ့ၢ်ကွၢ် ဘျၢထံခရံာ်ဖိတၢ်စူၢ်တၢ်နာ် အထံၣ် 10 ကျါန့ၣ် ယပာ်လီၤယသးလၢယတဟးဆှဲးတၢ်ဘူၣ်တၢ်ဘါဘၣ်မး, အဝဲပာ်လီၤအဝဲဒၣ်အလုၢ်အလၢ်တခါလီၤ. တဲဝဲဒၣ်န့ၣ် ဘူၣ်ဘျီၣ်လၢယူဒၤအစိၤန့ၣ် ကိးဝဲဒၣ် 16 ကလုာ်, ခီဖျိ 16 ကလုာ်န့ၣ် ဘူၣ်ဘျီၣ်တနီၤဒ်မ့ၢ်ဒၣ်ပှၤစှၤစှၤဖိအဂီၢ်လီၤ. ဘူၣ်ဘျီၣ်တနီၤဒ်ကတြီၢ်ဒၣ်အဂၤ 200, ဘၣ်ဆၣ်ဘူၣ်ဘျီၣ်ဒ်ယရူၤၡလ့ၣ်သ့ၣ်တဖၣ် ပှၤကတြီၢ် 400, အခီပညီလၢမဲာ်ညါအစိၤတဂၤ အဝဲသ့ၣ်တဖၣ် ပထံၣ် ကတြီၢ် 400, ဒီးတနီၤနီၤန့ၣ် မ့ၢ်ဘူၣ်ဘျီၣ်လၢစံၣ်ညီၣ်တၢ် ဖဲတၢ်လၢယဘၣ်သူၣ်ဘၣ်သးတခါန့ၣ် တဲဒၣ် တၢ်လၢပှၤယူဒၤဖိန့ၣ် နမ့ၢ်ထံၣ်ဝဲဒၣ်ပှၤအိၣ်အဂၤ 100, အခါဒ်မ့ၢ်ဒၣ် မ့ၢ်ဝဲဒၣ်ပှၤကွဲးလံာ်သ့ၣ်တဖၣ် နမ့ၢ်ထံၣ်ပှၤအဂၤ 100 လီၤလံန့ၣ် ဘူၣ်ဘျီၣ်အိၣ်တဖျၢၣ်လံ. အခီပညီန့ၣ် အဝဲသ့ၣ်အဘူၣ်ဘျီၣ်န့ၣ်တစှၤ ဘၣ်ဆၣ်ကစၢ်ခရံာ်တဆှီနီတဖျၢၣ်ဘၣ်, နုာ်လီၤဝဲဒၣ်ခဲလၢာ်ခဲဆ့ ရ့လိာ်မုာ်လိာ်ဝဲဒၣ်အသးန့ၣ်လီၤ. ဘၣ်မနုၤအဃိကစၢ်ခရံာ်လဲၤနုာ်ဆူဘူၣ်ဘျီၣ်ပူၤလဲၣ်. ဘၣ်မနုၤအဃိလဲၤနုာ်ဆူဘူၣ်ဘျီၣ်ပူၤ, ပကဟံးကွၢ် hints လၢအမ့ၢ်ဒၣ် အယံာ်အမှဲးဖိတခါ လၢပမ့ၢ်ကွၢ်လၢလံာ်စီဆှံအပူၤန့ၣ်, ဖဲလံာ်လူၤကၣ်အဆၢဖးဒိၣ် 13 အဆၢဖိ 10 တုၤလၢ 17 န့ၣ်, တၢ်လၢဘူၣ်ဘျီၣ် ပထံၣ်ဘၣ်ဝဲဒၣ်, ပမ့ၢ်ကွၢ်ဖဲလံာ်လူၤကၣ် 13 အဆၢဖိ 10 တုၤလၢ 17 န့ၣ်, ပှၤအပိာ်မုၣ်လဲၤသ့, ပှၤအပိာ်ခွါလဲၤသ့အလီၢ်န့ၣ်လီၤ. အအံၤအိၣ်ဝဲဒၣ်စ့ၢ်ကီး. အဃိန့ၣ်ကစၢ်ခရံာ်န့ၣ် အဝဲနုာ်ဝဲကိးဖျၢၣ်ဒီးအပိာ်မုၣ်လဲၤသ့လီၤလၢအဝဲလဲၤနုာ်လီၤ. အပိာ်ခွါလဲၤသ့လီၤလၢလဲၤနုာ်လီၤ. အပိာ်မုၣ်ပိာ်ခွါလဲၤသ့လီၤဒီးလဲၤနုာ်လီၤ. တၢ်ဖဲပကထံၣ်ဘၣ်ဒၣ်ဖဲ 13 လၢမုၢ်အိၣ်ဘှံးနံၤတနံၤန့ၣ်, အဝဲဒၣ်လဲၤဆူဘူၣ်ဘျီၣ်ပူၤဒီးသိၣ်က့ၤသီက့ၤတၢ်, ဒီးပကထံၣ်ဘၣ်ဝဲဒၣ်လၢ စံၣ်တဲၤတဲလီၤတၢ်အခါန့ၣ်, ပှၤလၢတၢ်နာ်အိၣ်လၢအလိၤ, ဒီးဘၣ်တၢ်နးတၢ်ဖှီၣ် 18 န့ၣ်, လီၤကမၢကမၣ်ဒိၣ်မး. ယဆိကမိၣ်ယွၤအပှၤဃုထၢအကျါန့ၣ် တၢ်နာ်တအိၣ်ဘၣ်ဟီ ဒီးပှၤလၢအဘါယွၤဆူၣ်သ့ၣ်တဖၣ်အကျါန့ၣ် တၢ်နာ်တအိၣ်ဘၣ်ဟီ. ဘၣ်ဆၣ်ပိာ်မုၣ်တဂၤအံၤန့ၣ် အဝဲဒၣ်ဟဲဘါယွၤ အ sign တခါလီၤ. တၢ်နာ်အိၣ်လၢအပူၤန့ၣ်မ့ၢ်အပျိၢ်တကူ. အဃိန့ၣ် ယဲယဆိကမိၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် တၢ်နာ်တဒုဂၤအိၣ်လၢပလိၤကိးဂၤဒဲးလီၤ. တၢ်ဝံယိာ်ဃၢ တၢ်ကီတၢ်ခဲ. အဃိပထံၣ်ဘၣ်ဒၣ်ဖဲတၢ်မနုၤလဲၣ်, ပထံၣ်ဘၣ်ပိာ်မုၣ်အိၣ်ဝဲတဂၤ, ဒီးသကူးဝဲ ဒီးစူၣ်ဘျၢဝဲအပျိၢ်တန့ၢ်လၢၤ. အဃိကစၢ်ခရံာ်န့ၣ် အဝဲဒၣ်လဲၤနုာ်လၢဘူၣ်ဘျီၣ်ကိးဖျၢၣ်န့ၣ် မတၤအဆါအိၣ်လဲၣ်, အပျိၢ်တကူဧါ, တၢ်နာ်အိၣ်ဧါ. အအံၤပထံၣ်ဘၣ်ဝဲဒၣ် လၢပိာ်မုၣ်တဂၤအံၤန့ၣ် ဝံၤတဲတမ့ၢ်ပှၤနါစိၤဘၣ်, မ့ၢ်စီၤအၤဘြၤဟၣ်အဖိမုၣ်. ပမ့ၢ်ကွၢ်ဒၣ် ယွၤပှၤဃုထၢ ပှၤဘါယွၤဆူၣ်, ဒီးရ့လိာ်မုာ်လိာ်သးမ့ၢ်မ့ၢ်လီၤ. ဘၣ်ဆၣ်တၢ်နာ်အိၣ်လၢအပူၤသ့နၤဧိၤ. အဃိလံာ်စီဆှံဟ့ၣ်ပလီၢ်ပှၤထီဘိလီၤ. ဖဲယွၤအဖိသ့ၣ်တဖၣ် ပာ်ဖှိၣ်ထီၣ်အသးအလီၢ်န့ၣ် မတၤအဖိနာ်က့ပာ်ဃုာ်လဲၣ်ဆိုတော့ ပှၤတဂၤန့ၣ်အဖိနာ်က့ပာ်ဃုာ်လၢပသိးပကျါသ့န့ၣ်လီၤ. ဖဲပကထံၣ်ဘၣ်ဝဲဒၣ် ပဝဲသ့ၣ်တဖၣ် မ့ၢ်တၢ်တခါလၢကစၢ်ခရံာ် အဝဲတနံၤတနံၤအတၢ်အိၣ်မူန့ၣ် အဝဲဒၣ်လဲၤနုာ်ဝဲဒၣ်လၢဘူၣ်ဘျီၣ်ပူၤ ဒီးပှၤခဲလၢာ်အဂီၢ်န့ၣ် အဝဲဒၣ်စံၣ်တဲၤတဲလီၤတၢ် ဒုးထူၣ်ဖျဲးထီၣ်က့ၤတၢ်, ဒီးယ့ၣ်ၡူးထံၣ်အီၤဒီးကိးဃီၤအီၤဒီးစံးဘၣ်အီၤ, တၢ်လၢဘူၣ်ဘျီၣ်န့ၣ် တဒ်သိးပဃ့ပ station ဘၣ်. ပှၤပ station သုဘၣ်ကွၢ်လၢမဲာ်ညါ, ဘူၣ်ဘျီၣ်န့ၣ် ပှၤပာ်လၢအခၢၣ်သး, စီၤပိာ်မုၣ်တဂၤဟဲထီၣ်လၢတၢ်မဲာ်ညါ, စီၤတၢ်သရူးတဖျၢၣ်န့ၣ် ကမ့ၢ်ဝဲဒၣ်သရူးလၢ ပှၤအပိာ်မုၣ်ပိာ်ခွါလဲၤသ့, တနီၤနီၤဒ်အပိာ်ခွါလဲၤတသ့ဘၣ်, အပိာ်မုၣ်လဲၤတသ့ဘၣ်. စီၤဖံပထံၣ်ဘၣ်တၢ်မနုၤ ကိးထီၣ်လၢပိာ်မုၣ်တဂၤန့ၣ်ဒီးတဲလဲၣ်, ဖံပကထံၣ်ဘၣ်ဒၣ် ပှၤလၢတၢ်နါအိၣ်လၢအလိၤ ဒီးဘၣ်တၢ်နးတၢ်ဖှီၣ် 18 နံၣ်, ပိာ်မုၣ်အိၣ်ဝဲတဂၤလီၤ. ဒီးသကူးဝဲဒီးစူၣ်ဘျၢထီၣ်အသး တကဲဘၣ်လ့ၤတဂ့ၤဘၣ်. အခီကဟဲဝဲဒၣ်ကိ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  လၢကစၢ်ခရံာ်အမဲာ်ညါ ခီဖျိလၢတၢ်ဆူးတၢ်ဆါအံၤအဃိန့ၣ်လီၤ. ယ့ၣ်ၡူးထံၣ်အီၤဒီးကိးဃီၤအီၤ, ဒီးစံးဘၣ်အီၤ, နီၢ်ဧၢ, နတၢ်ဆါဘျါက့ၤလံ. တနံၤညါအံၤအအံၤလီၤ. တၢ်လၢကစၢ်ခရံာ်န့ၣ် ထံၣ်ခဲအံၤမၤဂ့ၤခဲအံၤ, ထံၣ်လၢဖဲလဲၣ်မၤဂ့ၤဝဲ, 18 နံၣ်, ပိာ်မုၣ်တဂၤအံၤတမ့ၢ်တဟဲဘါယွၤ, ဟဲဘါယွၤ, ဒီးပှၤဆှၢတၢ်ဘါကအိၣ်လီၤ. ဘၣ်ဆၣ်တနံၤညါအံၤ အဝဲဒၣ်ဖဲအထံၣ်ဒီးယ့ၣ်ၡူး, တမ့ၢ်လၢစ့ပူၤ, ပှၤတနီၤတဲ နမ့ၢ်အိၣ်လၢယွၤမ့ၢ်သူၣ်မ့ၢ်သးလီၤ, နအိၣ်လၢစူၢ်ပူၤနာ်က့ နဘါယွၤသ့မ့ၢ်မီၢ်န့ၣ်. အဃိယသ့ၣ်နီၣ်ဖဲမဲာ်ညါ COVID အခါ, ပဝဲစံၣ်တဲၤတဲလီၤပသ့ၣ်တၢ်အါယၤပါယၤ, ပှၤတဂၤကွဲးဒၣ် comment, သရၣ်ဧၢ ပကနၣ်တၢ်စံၣ်တဲၤတဲလီၤမုာ်မး, ပအီၣ်ဝဲဒၣ်သဒီးအခိၣ်သးဃံတခီခီ, ပကနၣ်တၢ်စံၣ်တဲၤတဲလီၤတခီခီအီၤ. ယကဲထီၣ်ဒၣ် entertainment လၢအဝဲသ့ၣ်ကအီၣ်သဒီးအခိၣ်သးဃံဒီးဘါယွၤ. အဃိန့ၣ် တနံၤညါအံၤ ယ့ၣ်ၡူး မ့ၢ်ပှၤတဂၤလၢကိးမုၢ်နံၤဒဲး ဖဲအဝဲလဲၤဒ်လုၢ်လၢ်အသိးန့ၣ်, အဝဲဒၣ်နုာ်ဝဲဒၣ်လၢဘူၣ်ဘျီၣ်ပူၤအဃိန့ၣ် တနံၤညါအံၤ မ်ပသုတကၢၢ် ပဒီပုၢ်ဝဲၢ်လၢအိၣ်လၢ နိုင်ငံခြား, ပဒီပုၢ်ဝဲၢ်လၢအိၣ်လၢ နိုင်ငံတွင်း, တနံၤညါအံၤ ယွၤမ့ၢ်သူၣ်မ့ၢ်သးလီၤမ့ၢ်, ဘၣ်ဆၣ်ကစၢ်ခရံာ် အဝဲဒၣ် တနံၤတနံၤန့ၣ် အဝဲအလုၢ်အလၢ်န့ၣ်မ့ၢ်ဒၣ် နုာ်ဝဲဒၣ်ဆူဘူၣ်ဘျီၣ်ပူၤ, ဒီးမၤဂ့ၤတၢ်အဃိန့ၣ် ပာ်သုကၢၣ်ဘါယွၤတဂ့ၤ, ကၢၣ်ဘါယွၤတဂ့ၤ. အဂ့ၢ်ဒ်လဲၣ်, ပထံၣ်ဘၣ်ဝဲဒၣ် ပတံၤသရၣ်အဲလၤဘျီ အဝဲဒ်ဒၣ်ယဲအံၤဒ်တနၢ်ဟူပူၤဘၣ်, ဘၣ်ဆၣ်ယနၢ်ဟူပူၤခီဖျိပတံၤသရၣ်ဒိၣ်အဝါတ့ၢ် အဝဲဒၣ်တဲက့ၤဝဲဒၣ် တံၤသရၣ်အဲလၤဘျီ အဝဲဒၣ်မၤတၢ်လၢဝ့ၢ်တကူၣ် ဒီးထံကီၢ်ဒ်နသ့ၣ်ညါလီၤ. အခဲအံၤတၢ်အိၣ်သးမး နမၤတၢ်အဆင်တပြေန့ၣ် အဆင်တပြေဘၣ်, ဘၣ်လဲၤမၤတၢ်လၢထံဂၤကီၢ်ဂၤလီၤ. ဒီးဆါအုးဝဲဒၣ် တၢ်လၢအိၣ်ဒီးတနီၤ, ဒီးတကးဒံးဘၣ် ဘၣ်ဟံးလိာ်စ့ၢ်ကီးစ့အအ့ၣ်တနီၤ, ဒီးလဲၤမၤတၢ်လၢယူၢ်သရၣ်န့ၣ်လီၤ. တၢ်လဲၤမၤတၢ်လၢယူၢ်သရၣ် တလါဒီးတၢ်မၤတန့ၢ်, ခံလါဒီးတၢ်မၤတန့ၢ်, တၢ်မၤအီၤန့ၣ်ဆဲးလီၤဖိလံ, ဒီးနတဆှၢလီၤတိၢ်ဒံးဧါ, လံနကမၣ်သ့ၣ်တဖၣ်, တလါတလါနဆိကမိၣ်နမံနာ်က့ နကမၣ်န့ၣ် နဆိကမိၣ်သးမံဧါ, မ့ၢ်အဃိန့ၣ် တၢ်လၢတၢ်ကီလၢန့ၣ် သၢလါထံၣ်တၢ်မၤတန့ၢ်ဘၣ်, တၢ်ကီတၢ်ခဲဘၣ် ပိာ်နါန့ၣ်န့ၣ် လၢစုပူၤန့ၣ် စ့အိၣ်တ့ၢ်ဒၣ် 20 လီၤ. အဃိ မၤအီၤန့ၣ်ဆဲးလီၤဖိ, နတဆှၢလီၤတိၢ်ဒံးဧါ, ပှၤဟဲဃ့ဝဲဒၣ်ပှၤအဒ့ၣ်ကမၣ်ဒီးအတိသ့ၣ်တဖၣ်လံ. လံတဘၣ်န့ၣ်ဘျီသးလူၤစိာ်စါကွၢ်, တမ့ၢ်ဘၣ်ဧါ, တၢ်ဟဲအိၣ်ပသ့ၣ်ဖဲဖးယံာ်လံ ဘၣ်မနုၤအဃိတၢ်မၤတန့ၢ်လဲၣ်. သးက့ၤသ့ၣ်ညါက့ၤ ပှၤဆှၢသးလၢ agent အတူၢ်န့ၣ်, သးမံလၢ agent အတူၢ်, ပိာ်ဆိ ဘျီ စ့အိၣ်တ့ၢ် 20, ကအီၣ်ဒ်လဲၣ်မးစ့စါတဘၣ် မၤဆဲးဖိ, ဒီးနတဆှၢလီၤတိၢ်ဧါ, တၢ်ကီတၢ်ခဲတခါဘၣ်ကလုၢ်နသး သးအိၣ်မူမးတမုာ်လၢၤ သးအိၣ်လၢတၢ်ကထြၢလွံၢ်ကထြၢတခါအဖီခိၣ်, သးပာ်လီၤသးသး တနံၤညါအံၤမ့ၢ်လီၢ်ခံကတၢၢ်လီၤ ကစၢ်ယွၤဧၢ, တိၢ်ဖိလၢအိၣ်တ့ၢ်လၢယစုပူၤအံၤန့ၣ် ယကလဲၤဘါယွၤ ယကလဲၤဘါယွၤ, ဒီးယကပၢနုာ်ခဲလၢာ်လီၤ. ကတဲာ်ကတီၤန့ၢ်ယၤတၢ်, ယလဲၤဘါယွၤမး, နမ့ၢ်တတဲယၤတၢ်နီတမံၤဒီး, ယမါဆဲးယၤဖိဒီးယတူၢ်တပှဲၤဘၣ်, လံနာ်က့အဆင်တပြေဘၣ်, ဘၣ်ဒီးလၢ agent တိၢ် ယကခိၣ်လီၤသံလၢတၢ်လွံၢ်ကထြၢအဖီခိၣ်ဒီးဝံၤလီၤ ရှဲလီၤ, တၢ်အိၣ်မူန့ၣ်ရှဲလီၤ. အဃိပှၤတနီၤနီၤန့ၣ် ဆိကမိၣ်ဝဲဒၣ်လၢ ပအိၣ်မူလၢဟီၣ်ခိၣ် ပမ့ၢ်မၤသံလီၤပသးဂၤ ဝံၤလံရှဲလံ တၢ်ခါဂၤတရှဲဘၣ်. စီၤယူဒၤအံၣ်စကၤရံၣ် ကစၢ်ခရံာ် လံာ်စီဆှံတဲ အလီၤတဲာ်တုၤခဲအံၤထံး, အမ့ၢ်တဝံၤဒံး. အဃိန့ၣ် သးလဲၤဘါယွၤ, လဲၤဘါယွၤလၢသရိာ်စိမိပူၤ တၢ်လၢပှၤလိၣ်ဘၣ်ကစၢ်ယွၤနီၢ်နီၢ် လဲၤဘါ ဟဲဘါယွၤတဒ်စါဘၣ် တအိၣ်မံခ့မံခ့ တအိၣ်ဝဲဒၣ် ဖှံဖှံဖိ, ဝဲပှၤန့ၣ် ကစၢ်ယွၤမၢပသူၣ်ဖှံသးညီ ဝဲပဖှံတလၢ, ဖဲလၢကစၢ်ယွၤမဲာ်ညါဟဲဒံးတဂၤ တီၤလီၤဃာ်လၢခိၣ် နတမ့ၢ်ဆ့ၣ်နီၤမဲာ်ညါတဲမဲာ်ညါန့ၣ် တၢ်တီၤလီၤစ့ၤအလီၢ်တအိၣ်ဘၣ်, ဟဲလၢတၢ်ဘၣ် ဟဲစိာ်ဟုၣ်ခူတခၢၣ်မး, စိၤဒီးဒ်န့ၣ်, စိၤန့ၣ် ပှၤဘါယွၤဆ့ၣ်နီၤလၢတၢ်လီၢ်ခံ လဲၤစးသးအဲၣ်ဒိးတီၤလီၤ, အဃိကွၢ်တီၤကွၢ်တီၤ သုကတီၤဖးထီ, အဃိန့ၣ် ဖဲန့ၣ်တဲသးလၢဆၢတၢ်မဲာ်ညါဒီး သးချုးလီၤသးခီ ပှၤဘါယွၤထဲသးဘါယွၤဟးပူၤယံာ် ပှၤဘါယွၤဝံၤ သးဘါယွၤတဝံၤန့ၣ် တုၤလီၤနီၢ်ကီၢ်ကစၢ်ယွၤ အအံၤတနံၤဒ်မး တၢ်အရေးကြီးကတၢၢ်လၢယတၢ်အိၣ်မူပူၤလီၤ. မ့ၢ်နတမၤစၢၤယၤဒ် ယဲယက့ၤတ့ၢ်လီၤသံသးလီၤ. ဘၣ်မ့ၢ်ယဒိၣ်ဒိၣ်ဘၣ် လၢန့ၣ်အဒ့ၣ်ကမၣ်ထီၣ် တၢ်မၤတန့ၢ်ဒံးဘၣ်. သးဘါယွၤဘါပသ့ၣ်ညါက့ၤယၤတက့ၢ်ယၤ သးသ့ၣ်ညါသးတက့ၢ်န့ၣ် ချံလီၤနီၢ်ကီၢ်ခီၣ်လၢကစၢ်မၠါဘါဘျီမဲာ်ထံမဲာ်နိဟဲထီၣ် ဖဲန့ၣ်သးဘါယွၤဝံၤဒီး ပှၤတဂၤဟဲပိာ်သးဖျိတဲတဲတဲ သးတထံၣ်ဘၣ်နီတဘျီ တဲနဟဲလၢကီၢ်ပယီၤဧါ တဲသးဟဲလၢကီၢ် နမၤကလီကျိာ်ဘၣ် ဘၣ်မ့ၢ်တစဲးတမှဲ တၢ်နာ်က့သးဟဲလၢကီၢ်ပယီၤလီၤ. နမၤကလီကျိာ်မ့ၢ်ဘၣ်ယဲ နမၤစၢၤသးတၢ်တခါ အဲၣ်သးလံာ်တဘိ သးဘၣ် translate ဖဲန့ၣ်သးကွၢ်လၢလံာ်တဘိလၢသးဘၣ် translate ပူၤန့ၣ် တိာ်ပာ်ဒၣ်ဘၣ် 5000 တၢ်တဲဒီပုၢ်ဝဲၢ် နတၢ်တခါအံၤ ဟဲပာ်လၢထၢၣ်တဖျၢၣ်တမ့ၢ်ဘၣ် ယဟ့ၣ်ဆူကၣ်နၤလီၤ. အဂ့ၢ်ဒ်လဲၣ်နဘၣ် translate တၢ်တခါအံၤ ဖဲန့ၣ်ဘျီန့ၣ် သးစးထီၣ်က့ၤဝဲဒၣ် translate မးသးမၤအဂ့ၤကတၢၢ် အရှဲကတၢၢ်လီၤ. အဝဲလဲၤဖျါဘၣ်ဝဲဒၣ် အသထ့လီၤ. အဘျီကွၢ်ဒီးပှၤတဂၤအံၤအကလီၤဝါကနၣ်အဃိန့ၣ် ဟဲမၤသကိးတၢ်ဒီးသးမး သးလဲၤဘၣ်လၢအဖုၣ်ကတၢၢ်လီၤ. ဘၣ်ဆၣ်သးသးခုဒိၣ်မး လၢကစၢ်ယွၤစံးဆၢသးတၢ်ထုကဖၣ်လၢမုၢ်တနံၤလၢသးအိၣ်လၢသရိာ်ပူၤ သးချံးလီၤသးခီၣ်လၢပှၤထံကီၢ်မတၤမးတသ့ၣ်ညါသး သးလဲၤဘါယွၤအိၣ်ဖးယံာ်လံ သးတချံးလီၤသးခီၣ်တက့ၢ် မတၤမးတသ့ၣ်ညါသးဘၣ်. အဃိန့ၣ် ဖဲသးချံးလီၤသးခီၣ်န့ၣ် ပှၤတဂၤန့ၣ် ဟဲဟ့ၣ်သး translate သးသးဖံးတၢ်မၤစးထီၣ်န့ၣ်လီၤ. ဒီးသးမၤကွၢ်တၢ်လၢ အောက်ခြေ တၢ်ဖံးတၢ်မၤ နာ်က့သးလဲၤဆိ ဘၣ်မ့ၢ်မၢရူမံထီၣ်ဝဲဒၣ်လၢ 9 နၣ်ရံၣ် သးလဲၤလၢ 8 နၣ်ရံၣ်တခီ ဘါထုကဖၣ် ဒီးအးလီၤဆိသးတၢ်မၤ ပှၤဟဲက့ၤလံသးစံးဘျုးက့ၤကစၢ်ယွၤ ပှၤကွၢ်ဟုၣ်သးအိၣ်သးတသ့ၣ်ညါ, လၢခံပှၤမၢသးမၤသကိးတၢ်ဒီး လီၢ်ဖိထီၣ်ဝဲဒၣ် လၢခံတုၤလၢ manager, လၢခံဘျီန့ၣ်သးမၤဒ်န့ၣ်လီၤ. လၢခံဘျီပှၤကိးအိၣ်ဖှိၣ်သး, လၢမ့ၢ်တၢ်အိၣ်ဖှိၣ်ဖးဒိၣ်လီၤ သးတဲဝဲဒၣ် ပဝဲပ company န့ၣ် ကဆဲးထီၣ်ဝဲဒၣ်တၢ်ဖံးတၢ်မၤလီၤ. တၢ်လီၢ်အိၣ်သၢတီၤ နကလဲၤမၤတၢ်လၢ Singapore ဧါ, မ့တမ့ၢ်လၢကီၢ်အဂၤတဘ့ၣ်ဘ့ၣ်, မ့မ့ၢ်နကဆ့ၣ်နီၤလၢယိၤကီၢ်ဖဲလဲၣ်, အါ, ဘၣ်လဲၤလၢ Singapore လီၤ. အဃိန့ၣ် တၢ်ဖံးတၢ်မၤသ့ၣ်တဖၣ် စးထီၣ်ဘၣ်လီၤဘၣ်စးက့ၤသး ဖဲသးရ့လိာ်သးသးဒီးကစၢ်ယွၤအနီၢ်နီၢ် လၢတၢ်ကီတၢ်ခဲကျဲကတၢၢ် ဃုကျဲတဘၣ်လၢၤဖဲန့ၣ် တၢ်ထူၣ်ဖျဲးသးဂီၢ်နီၢ်နီၢ် သးဃုထံၣ်ကစၢ်ခရံာ်လၢသရိာ်စိမိၤပူၤလီၤ. ပဒီပုၢ်ဝဲၢ်တနီၤ လဲၤတုၤဝ့ၢ်တဝ့ၢ် အဟးဃုဝဲဒၣ် popular, တၢ်လီၢ်မနုၤသ့ၣ်တဖၣ်ပျီလဲၣ်, တၢ်လီၢ်မနုၤသ့ၣ်တဖၣ်မုာ်လဲၣ်. တနံၤအံၤဖိသဒါ ဟးထီၣ်ဝဲဒၣ်လၢအလီၢ် ဒ်သိးကဃုဝဲတၢ်မုာ်လီၤ. တၢ်လၢာ်ခဲလၢာ်လီၤ. ဘၣ်ဆၣ်ဃုတၢ်မုာ်တဘၣ်ဘၣ်. လၢခံသ့ၣ်ညါတၢ်အမုာ်ကတၢၢ်န့ၣ် မ့ၢ်ဒၣ်အပၢ်လၢမ့ၢ်ကစၢ်ယွၤအဂၢၤပူၤလီၤ. အဃိန့ၣ်ကၢၢ်တဂ့ၤ ဟဲမၤယွၤန့ၣ်အိၣ်လၢကစၢ်ယွၤအမဲာ်ညါ တဘၣ်အိၣ်ဒ်သိးတၢ်မုာ်အိၣ်ပသးန့ၣ် ဃုကစၢ်ယွၤနီၢ်နီၢ် ပှၤဟဲမၤယွၤအါဂၤ ဘၣ်ဆၣ်ပှၤလၢအထံၣ်ဒီးကစၢ်ခရံာ်လၢအအိၣ်လၢသရိာ်စိမိၤအပူၤအံၤထီဘိန့ၣ် ဒ်ပှၤလၢအဆၢထံၣ်အီၤနီၢ်နီၢ်သ့ၣ်တဖၣ်လီၤ. အအံၤမ့ၢ်ဝဲဒၣ်တၢ်အနီၢ်ကီၢ်လၢတနံၤညါအံၤ နကဘၣ်မၤန့ၣ်လီၤ. တၢ်ဂ့ၢ်ခံထံၣ်တထံၣ် လၢပထံၣ်ဘၣ်ဝဲဒၣ် ဖဲအံၤဖဲ 16 လီၤ. ဒီးတဲဒၣ် ပကထံၣ်ဘၣ်ဝဲဒၣ်ဒ်လဲၣ်န့ၣ် ဖဲအံၤတဲဝဲဒၣ် လဲၤနုာ်ဆူဘူၣ်ဘျီၣ်ပူၤ ဂဲၤဆၢထၢၣ်ဝဲဒ်သိးအကဖးလံာ်လီၤ. ပကစၢ်ခရံာ် တၢ်လၢအမၤဝဲဒၣ်ကိးမုၢ်နံၤန့ၣ် မ့ၢ်ဒၣ်ဖးကစၢ်ယွၤကလုၢ်ကထါ လၢဘၣ်တၢ်ကွဲးဃာ် လၢတၢ်ပာ်အီၤလၢဘူၣ်ဘျီၣ်ပူၤလီၤ. ပဝဲမ်မ့ၢ်ပှၤပာ်ဘၣ်ဖုးလံာ်စီဆှံလၢတၢ်ဘါယွၤကမီၤ စ့ဆၣ်သီဒၣ်ထီဘိလီၤ. မတၤမးတဟဲဖး, အိၣ်လၢအခိၣ်ထးဒီး ယီၤမးပတဖးဝဲ, ယီၤဖီၣ်ထီၣ်ဒၣ် phone လီၤ. အဃိန့ၣ် မ့ၢ်တၢ်တခါအံၤလၢပကစၢ်ခရံာ် အလုၢ်အလၢ်တခါန့ၣ် အဝဲဒၣ် ဂဲၤဆၢထၢၣ်လၢကဖးကစၢ်ကလုၢ်ကထါအဂီၢ်န့ၣ်လီၤ. အဃိန့ၣ် အအံၤမ့ၢ်ဝဲဒၣ် ကစၢ်ခရံာ်တၢ်လၢအမၤဝဲညီနုၢ်တခါအဃိ တနံၤညါအံၤ by the ways မ့ၢ်နဖးကစၢ်ယွၤအကလုၢ်ကထါဝံၤလံဧါ. နမ့ၢ်တဖးကစၢ်အကလုၢ်ကထါဒ်တနံၤညါအံၤ နကွၢ်လိခရံာ်တမ့ၢ်ဘၣ်. ကစၢ်ခရံာ် အဝဲဒၣ်ဖးကစၢ်ယွၤအကလုၢ်ကထါဖဲ တနံၤတနံၤလၢအလဲၤနုာ်ဆူဘူၣ်ဘျီၣ်အပူၤန့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်သမ္မတ George Bush အဝဲဒၣ်ဂီၤခီပၢၢ်လီၤဆိ, ဒီးတၢ်တခါလၢအမၤဝဲန့ၣ် မ့ၢ်ဒၣ် ဘါထုကဖၣ် ဖးကစၢ်ယွၤအကလုၢ်ကထါ, ဒီးအးလီၤဝဲဒၣ် အတၢ်အိၣ်မူလၢကဘၣ်လဲၤတၢ်တနံၤအဂီၢ်လီၤ. သမ္မတလၢတနံၤအဂီၢ်လီၤ. အပျဲၢ်အဘီၣ်လၢတနံၤအဂီၢ်လီၤ. နၤဒီးယၤလၢတနံၤအံၤအဂီၢ်လီၤ. ပအိၣ်မူသ့. အဃိန့ၣ် ဒ်သိးပကျဲ သုတကမၣ် ထါစံးပတြၢၤ 119 ဆၢဖိ 105 ပရူးဘၣ်ကိးဂၤဒဲး နကလုၢ်ကထါန့ၣ် မ့ၢ်မ့ၣ်အူဒၢ, တၢ်လၢနခီၣ်န့ၣ် လိၣ်စ့ၢ်ကီးမ့ၣ်အူဒၢ လၢထွဲတၢ်ကဘၣ်ကစၢ်ယွၤအသးလီၤ. အဃိကစၢ်ကလုၢ်ကထါပတဖးအဃိ ပဝဲသ့ၣ်တဖၣ်ပကမၢ်ဘူးလံန့ၣ် ပထံၣ်ဘၣ်ဖဲ ဆိကတၢၢ်ပကိးလၢ Middle Age အဆၢကတီၢ်န့ၣ်လီၤ. ပှၤခရံာ်ဖိသ့ၣ်တဖၣ်ဖးလံာ်စီဆှံခွဲးဒိၣ်ဘၣ် အဃိမၤကမၣ်တၢ်, တၢ်သိၣ်တၢ်သီကမၣ်သ့ၣ်တဖၣ်ဒိၣ်ဘၢလီၤ. တနံၤညါအံၤပဝဲပကမၢ်စ့ၢ်အကၠီတအိၣ်လၢၤဘၣ်မလဲၣ်, ကစၢ်ယွၤအကလုၢ်ကထါလၢတကမၣ်ဘၣ်အံၤန့ၣ် ဆှၢပှၤအဃိလီၤ. အဃိန့ၣ် တနံၤညါအံၤနဖးကစၢ်အကလုၢ်ကထါအဃိန့ၣ် နခံးတနောက်ကျနီတဘျီ, နမ့ၢ်အဲၣ်ဒိးခံးမံၤ ဖးလံာ်စီဆှံ, တၢ်လၢလံာ်စီဆှံန့ၣ် update တၢ်ထီဘိလီၤ. Update န phone ဝဲဒီးပဖီၣ် iPhone န့ၣ် အဝဲဃ့ဝဲဒၣ် update လၢပကဘၣ် update က့ၤ software သ့ၣ်တဖၣ်, computer သ့ၣ်တဖၣ်ဒ်န့ၣ်လီၤ. တနံၤညါအံၤနတၢ်အိၣ်မူအိၣ်ပသ့အနံၣ် 20 လံ နတ update အီၤနီတဘျီ, ဒီးတနံၤညါအံၤနလဲၤသ့ဒၣ် 2025 နံၣ် အိၣ်ပသ့လၢ 3 လါ 4 လါလံ, နတ update အီၤနီတဘျီဒီး တနံၤညါအံၤနတၢ်အိၣ်မူန့ၣ် ဟီၣ်ခိၣ်လၢတၢ်ဃၢန့ၣ် ချံးန့ၣ်အိၣ်ဒၣ်နၤလီၤ. အဂ့ၢ်ဒ်လဲၣ် တၢ်လၢချံးန့ၣ်ဃၢဖဲန့ၣ် ဘၣ်ဆၣ် computer လၢပှၤတ update န့ၣ် နဟးလၢဟး သရံးဒံးဒၣ်အဖၢလီၤ. အဃိဝဲန့ၣ် ပသရံးဒံးဒၣ်အဖၢလီၤ. တီလဲၣ်ယၤကၢန့ၣ် ယဆိအိၣ်လၢလံာ်စီဆှံပူၤ လၢဆၢသးအိၣ်ဝဲဒၣ်လၢ တနံၤညါအံၤပဝဲလၢ အတထံၣ်ဒံးတၢ်စံးဆၢသ့ၣ်တဖၣ် န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်ဝဲဒၣ် နဖးလံာ်စီဆှံအဃိန့ၣ် နတစဲးခံနီတဘျီ, နတကမၣ်အီၤနီတဘျီ, ဒီးနဖးလံာ်စီဆှံအဃိန့ၣ် တမ့ၢ်လၢကနဲၣ်ကမၣ်နၤကျဲနီတဘျီဘၣ်. မ့ၢ်ကွၢ်ဝဲဒၣ်ဖဲ ပှၤကူၣ်ဘၣ်ကူၣ်သ့သ့ၣ်တဖၣ် မ့ၢ်ထံၣ်တၢ်တခါ ဒီးအဝဲဒၣ်တဲဝဲဒၣ် မ့ၢ်ထံၣ်တၢ်တခါ ပှၤဖးလံာ်စီဆှံဒီးပှၤတၢ်ဘူၣ်တၢ်ဘါခိၣ်နၢ်တဲ နတၢ်ခါလဲၤလီၤပလိာ်ဒီးလံာ်စီဆှံတဆၢ, အခီပညီအိၣ်လၢလံာ်စီဆှံ ပကဲထီၣ်စဲး အခီပညီကွၢ် 1 မိၤၡ့အဆၢဒိၣ် 21 န့ၣ်, 1 မိၤၡ့အဆၢဖးဒိၣ် 21 အအံၤမးတမ့ၢ်လံာ်စီဆှံအသီန့ၣ်, လံာ်စီဆှံအလီၢ်လံၤ လၢအဆိကတၢၢ်နီၢ်စါဒၣ်လဲာ်, ဒီးပမ့ၢ်ကွၢ် 21 အဆၢဖိ 3, 4 န့ၣ် ဒီးအဖိခွါလၢအအိၣ်ဖျဲၣ်လၢအဂီၢ် လၢနီၢ်စၤရၤဆံးစၢ်န့ၢ်အီၤတဂၤန့ၣ် စီၤအၤဘြၤဟၣ်ယုၢ်အမံၤလၢစီၤအံၤစဲးလီၤ. ဒ်ကစၢ်ယွၤတဲအီၤအသိး, အဖိခွါစီၤအံၤစဲးအိၣ် 8 နံၤဒီး အပၢ်စီၤအၤဘြၤဟၣ် ကူးတရံးအီၤ ဒ်ယွၤမၤလိာ်အီၤအသိးလီၤ. ကစၢ်ယွၤလဲၤမၤလိာ်တၢ်အိၣ်လၢလံာ်စီဆှံပူၤန့ၣ်, တနံၤညါအံၤကစၢ်ယွၤမၤလိာ်တၢ်တအိၣ်လၢ ဆိုင်းဘုတ် အဖီခိၣ်, တနံၤညါဝဲပဖး ဆိုင်းဘုတ်, ဖးကွၢ်ကၠီၣ်ညၣ်, ယတထံၣ်ကၠီၣ်ညၣ်လၢလံာ်စီဆှံပာ်နီတဘျီဘၣ်. ကစၢ်ယွၤမၤလိာ်တၢ်လၢအိၣ်လၢလံာ်စီဆှံပူၤနၢ်ဧၢ. အဃိန့ၣ် တနံၤညါအံၤ လံာ်စီဆှံ မ့ၢ်တၢ်လၢ အရ့ဒိၣ်ကတၢၢ်လၢယွၤအတၢ်မၤလိာ်လဲၤအိၣ်ဖဲန့ၣ်ဟီ. အဃိန့ၣ်မ့ၢ်ဒီးထံၣ်ယွၤအတၢ်မၤလိာ်ဒ်တနံၤညါအံၤ ကွၢ်လိတနံၤကစၢ်ခရံာ်တၢ်အိၣ်မူ အဝဲဒၣ်ဖးလံာ်စီဆှံလီၤ. အဃိန့ၣ် ပထံၣ်ဘၣ်ဝဲဒၣ် လံာ်စီဆှံကွဲးဒၣ် ဖဲ 8 နံၤ, အဃိလံာ်စီဆှံတဲ အဖျၢၣ်ဖိတဖျၢၣ်တဖျၢၣ်န့ၣ် အဝဲဒၣ်အခီပညီတလၢထီၣ်ပှဲၤထီၣ်ဒ်မ့ၢ်တဟးဂီၤဘၣ်. တဘျီန့ၣ်တဲဒၣ် ပှၤကူၣ်ဘၣ်ကူၣ်သ့တဖုဟဲဝဲဒၣ်ဆူတၢ်ဘူၣ်တၢ်ဘါခိၣ်နၢ်အိၣ်ဒီး ဟဲတဲဝဲဒၣ် အခဲအံၤပဃုထံၣ်န့ၢ်တၢ်အသီတခါ ပဃုထံၣ်န့ၢ်တၢ်အသီတခါ လၢတၢ်မနုၤလဲၣ်, ပထံၣ်န့ၢ်ဝဲဒၣ် vitamin တခါ လၢအမ့ၢ်ဒၣ် vitamin K လီၤ. ဝဲ vitamin ဒ်ပတသ့ၣ်ညါ, ယဲယသ့ၣ်ညါကနၣ်အိၣ် vitamin C တခါလီၤ. တၢ်ယဲယကဲတၢ်ဆံၣ်စီၤ, အဂၤယတသ့ၣ်ညါနီတခါ, ဘၣ်ဆၣ်ဖဲန့ၣ်တဲဒၣ် vitamin K, တၢ်လၢ vitamin န့ၣ် အိၣ်တုၤ A တုၤ Z ပတသ့ၣ်ညါ, တဲပထံၣ်န့ၢ်တၢ်အသီတခါ မ့ၢ်ဒၣ် vitamin K လီၤ. အဃိနသးဃုဘၣ်, သုတဲပမ့ၢ်ဃုန့ၢ်တၢ်တခါအိၣ်လၢလံာ်စီဆှံပူၤ, ပဃုတၢ်တခါအိၣ်လၢလံာ်စီဆှံပူၤ, vitamin K အိၣ်ဖျဲၣ်လၢလံာ်စီဆှံပူၤ. ဖဲန့ၣ်ဘျီန့ၣ် ဒီးယိၤတယဲၢ်နဆိကမိၣ်ဘၣ်, ဖဲန့ၣ်န့ၣ်တဲဒၣ် vitamin K မ့ၢ်ဟးထီၣ်န့ၣ် တၢ်မနုၤလီၤဆီမၤသးလဲၣ်. ဖဲန့ၣ်တဲဒၣ် တၢ်လၢ vitamin ပှၤကညီတဂၤန့ၣ် ဘၣ်ဒိတဲာ်ဒီးအသွံၣ်ထီၣ်, ဘၣ်ဒိထွဲဒီးအသွံၣ်ထီၣ်, ဘၣ်ဆၣ်တၢ်လၢ vitamin K မ့ၢ်ဟးထီၣ်အဆၢကတီၢ်န့ၣ် ဘၣ်ဒိအသွံၣ်မံထီၣ်နာ်က့ဃၢ, အသွံၣ်မံထီၣ်နာ်က့စှၤအီၤ vitamin K န့ၣ်ဒ်န့ၣ်ဧါ. ကဲ, မ့ၢ်ဒၣ်အိးထီၣ်ကွၢ် 1 မိၤၡ့အဆၢဖးဒိၣ် 1 အဆၢဖိ 21, ဖဲပှၤကူၣ်ဘၣ်ကူၣ်သ့လၢအအိးထီၣ် ဒီးထံၣ်ဝဲဒၣ်, ဒီးယွၤမၤလိာ်စီၤအၤဘြၤဟၣ်လၢကကူးတရံးဝဲဒၣ်အဖိခွါစီၤအံၤစဲးအတၢ်အဖံးဖဲ 8 သီနံၤ, ဘျီအဝဲသ့ၣ်က့ၤမၤဃံကွံာ်သ့ၣ်ညါမး ဘျီပျဲထံၣ်ဝဲဒၣ် ပှၤကညီတဂၤ vitamin K ဟးထီၣ်အါကတၢၢ်အဆၢကတီၢ်န့ၣ် မ့ၢ်ဒၣ်ဖဲအိၣ်ဖျဲၣ်ဝံၤ 8 သီဒီးအသီ 10, နကွၢ်, အဝဲသ့ၣ်ထံၣ်လီၤအခံလီၤ. အဃိပှၤကူၣ်ဘၣ်ကူၣ်သ့တထံၣ်တၢ်ကိးပီဒံးလၢလံာ်စီဆှံပူၤ ပမ့ၢ်ဖး, အဃိန့ၣ် ဖဲထါစံးထီၣ်ပတြၢၤ 119 ဆၢဖိ 99 ဆၢဖိ 100 တဲ တၢ်အိးထီၣ်ကစၢ်ကလုၢ်ကထါ ဒုးကူၣ်သ့ပှၤအါန့ၢ်ဒံးပဒုၣ်ပဒါ, ဒုးကူၣ်သ့ပှၤအါန့ၢ်ဒံးပှၤလၢအသိၣ်လိပှၤ, ဒီးဒုးကူၣ်သ့ပှၤအါန့ၢ်ဒံး ပခိၣ်ပနၢ်သူၣ်က့သးပှၢ်သ့ၣ်တဖၣ်လီၤ. အဃိတနံၤညါအံၤအဂီၢ်တဘၣ်ဆူ လၢတၢ်အိးထီၣ်ဖးလံာ်စီဆှံတဂ့ၤ. နမ့မ့ၢ်ပှၤစူၢ်က့ၤနာ်က့ၤတၢ်, နမ့မ့ၢ်ပှၤအကွၢ်လိခရံာ်, တနံၤညါအံၤကစၢ်ခရံာ်တနံၤအတၢ်အိၣ်မူ အဝဲဒၣ်အိးထီၣ်ဝဲဒၣ်ယွၤအကလုၢ်ကထါ ဒီးဖးဝဲဒၣ်န့ၣ်လီၤ. အအံၤမ့ၢ်တၢ်တခါလၢတနံၤအံၤ ကစၢ်ခရံာ်ဒုးနဲၣ်ပှၤတၢ်အိၣ်မူလၢအဝဲမၤဝဲအဃိန့ၣ် လဲၤပတၢ်တဂ့ၤ, မ့ၢ်တၢ်ဆိၣ်ဂ့ၤအကျဲ, မ့ၢ်ဝဲဒၣ်ကျဲတဘိလၢကစၢ်ယွၤ ကတိၤတၢ်ဒီးပှၤသ့ဝဲဒၣ်န့ၣ်လီၤ. တၢ်ဂ့ၢ်သၢထံၣ်တထံၣ်, ဒီးပကထံၣ်ဘၣ်ဖဲလူၤကၣ်အဆၢဖးဒိၣ် 4 န့ၣ်, ယွၤအသးအိၣ်လၢယလိၤလီၤ. အခီပညီန့ၣ် တနံၤညါအံၤန့ၣ် ကစၢ်ယွၤမၤတၢ်န့ၣ် တဲမၤလိၤလိၤဘၣ်, မၤဝဲဒၣ်ခီဖျိတၢ်မနုၤလဲၣ်, အဖိခွါ. အဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ယွၤန့ၣ် တမၤတၢ်လိၤလိၤ လၢအဝဲဘၣ်, ကမၤတၢ်ခီဖျိလၢတနံၤအံၤအဖိခွါနၤဒီးယၤလီၤ. ပမ့ၢ်ကစၢ်ယွၤအဖိန့ၣ် ကစၢ်ယွၤကမၤတၢ်ခီဖျိဒီးပဝဲသ့ၣ်တဖၣ်လီၤ. အဃိန့ၣ် တနံၤအံၤတဲမနုၤလဲၣ်, အဝဲဒၣ်ဖးထီၣ်ဒၣ်လံာ်စီဆှံ, ဒီးတၢ်လၢအဝဲတဲဝဲဖဲပထံၣ်ဘၣ်တၢ်မနုၤလဲၣ်, ဒီးသလၣ်ထီၣ်လံာ်ဒီးထံၣ်န့ၢ်တၢ်အလီၢ်ဖဲတၢ်ကွဲးဝဲ ယွၤအသးအိၣ်လၢယလိၤ, တနံၤညါအံၤ ယွၤအသးအိၣ်လၢပလိၤန့ၣ်လီၤ. တနံၤညါအံၤ ပာ်သူၣ်ပာ်သး လၢအဝဲဒၣ်အဲၣ်ဒိးမၢပမၤတၢ်မနုၤလဲၣ်. ဖဲပကထံၣ်ဘၣ်ကစၢ်ခရံာ် ဖးဝဲဒၣ်တဲမနုၤလဲၣ်, လၢ အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုကစီၣ် လၢပှၤလၢအလိၣ်ဝဲဒၣ် အသးဖှီၣ်ဝဲဒၣ်လၢတၢ်သ့ၣ်ညါတၢ်ထူၣ်ဖျဲးသ့ၣ်တဖၣ်လီၤ. အခီပညီန့ၣ် ဝံယၡါယၤတဲတၢ် လၢမဲာ်ညါန့ၣ် သုဖးဘၣ်, ဘၣ်ဆၣ်တနံၤညါအံၤန့ၣ် လၢထီၣ်ပှဲၤထီၣ်အံၤနီၤ, လၢတၢ်မနုၤလဲၣ်, လၢယၤအဃိ, လၢအမ့ၢ်ယမ့ၢ်အဖိအဃိ, တနံၤညါအံၤဝံအတၢ်ကတိၤ, ကစၢ်ယွၤအတၢ်ကတိၤလၢထီၣ်ပှဲၤထီၣ်ဒၣ်လၢနမ့ၢ်အဝဲအဖိအဃိလီၤ. အဃိတၢ်ဂ့ၢ်သၢထံၣ်တထံၣ်လၢပအဲၣ်ဒိးမၤလိဝဲန့ၣ်ဒၣ် မၤထွဲ, မၤထွဲ, ဒုးလၢထီၣ်ပှဲၤထီၣ်ဝဲ ယွၤအတၢ်တိာ်လီၤ. ကစၢ်ယွၤတ့လီၤနၤ for the glory of the Lord လၢအလၤကပီၤလီၤ. တမ့ၢ်ကမၢဝဲဒၣ် နဟဲအိၣ်ဃၢဟီၣ်ခိၣ်ဘၣ်. အဃိပထံၣ်ဘၣ်ဝဲဒၣ် အဝဲဒၣ်ဖးထီၣ်ဝဲဒၣ် တၢ်လၢဝံတဲန့ၣ် တနံၤညါအံၤလၢထီၣ်ပှဲၤထီၣ် လၢတၢ်မနုၤလဲၣ်, သုထံၣ်ယၤလၢယမ့ၢ်အဖိ, တနံၤညါအံၤပှၤဆါသ့ၣ်တဖၣ်ကဘျါက့ၤ, ပှၤတၢ်နးဒိးသ့ၣ်တဖၣ်ကထူၣ်ဖျဲးထီၣ်က့ၤ, ပှၤအမဲာ်တထံၣ်တၢ်သ့ၣ်တဖၣ် တနံၤအံၤကထံၣ်ထီၣ်က့ၤတၢ်, ဒီးတကးဒံးဘၣ် နံၣ်တၢ်ဘၣ်ယွၤအသးန့ၣ် တနံၤညါအံၤသုကထံၣ်ဘၣ်ဝဲဒၣ် ခီဖျိလၢယမၤထွဲ ယမၤလၢပှဲၤအဃိလီၤ. အဃိတနံၤညါအံၤန့ၣ် ယယၤလူၤဖးကွၢ်လံာ်စီဆှံ ဒီးယက့ၤဆိကမိၣ်က့ၤ မ့ၢ်လံာ်စီဆှံဖဲလဲၣ်တဆၢန့ၣ်လီၤပလိာ်ဒီးယၤလဲၣ်. တၢ်လံာ်စီဆှံဒီတဘ့ၣ်မ့ၢ်ဒၣ်ယွၤတၢ်အၢၣ်လီၤလၢပဂီၢ်န့ၣ် ဘၣ်ဆၣ်ဝဲပတတူၢ်လိာ်အီၤလၢအမ့ၢ်ပတၢ်အဃိန့ၣ် ပဝဲသ့ၣ်တဖၣ် ဘၣ်ဆၣ်တၢ်လၢ ကစၢ်ယွၤဒုးလီၤပလိာ်ဒီးယၤလီၤတံၢ်လီၤဆဲး လၢယထံၣ် လၢအမၤတၢ်ဒ်အိၣ်ဒီးယၤတခါ တၢ်လၢ ယဲယတၢ်ဂံၢ်စၢ်ဘါစၢ်တခါန့ၣ် ဘၣ်ဃးဒီးတၢ်ဒိတၢ်ဂီၤ, ဘၣ်ဃးဒီးတၢ်စဲးဖီကဟၣ်သ့ၣ်တဖၣ်န့ၣ် ယစ့တဝံၤစါ ဘၣ်ဆၣ် ပမ့ၢ်ကွၢ်လၢလူၤကၣ်အဆၢဖးဒိၣ် 25 အဆၢဖိ 14 ဖဲန့ၣ်န့ၣ် တနံၤညါအံၤကစၢ်အကလုၢ်ကထါ လၢပဂီၢ်ဖဲအိၣ်ဝဲဒၣ်တခါ, ဖဲပကထံၣ်ဘၣ်လူၤကၣ် ပကထံၣ်ဘၣ်ဝဲဒၣ် ဖဲန့ၣ် လၢအစံးဝဲဒၣ်တၢ်မနုၤလဲၣ်, ဖဲ 14, လူၤကၣ်အဆၢဒိၣ် 24 အဆၢဖိ 14, ဖဲပကထံၣ်ဘၣ်ဝဲဒၣ် တၢ်ဂ့ၢ်တခါလၢကစၢ်အကလုၢ်ကထါတဲဝဲဒၣ် ဒ်လဲၣ်, ဖဲန့ၣ် ပမ့ၢ်ကွၢ်ဝဲဒၣ် ကစၢ်အကလုၢ်ကထါအိၣ်ဝဲဒၣ်လီၤတံၢ်လီၤဆဲးလီၤ. လၢအစံးဝဲဒၣ်ပှၤ, လူၤကၣ်တမ့ၢ်ဘၣ်, မးသဲ, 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 ဖဲပကထံၣ်ဘၣ်ဝဲဒၣ် မးသဲ 24 အဆၢဖိ 14, ဖဲပကထံၣ်ဘၣ်တဲမနုၤလဲၣ်, ဒီးဘီမုၢ်အတၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ဒီဘ့ၣ်ညါ, လၢတၢ်အုၣ်အသးလၢပှၤကလုာ်ခဲလၢာ်အဂီၢ်လီၤ. တုၤနုၤတစု တၢ်အကတၢၢ်န့ၣ်ကဟဲဘၣ်ဝဲလီၤ. ဘီမုၢ်အတၢ်သးခုကစီၣ်အံၤ အခီပညီန့ၣ် ကစၢ်ယွၤအကလုၢ်ကထါအံၤန့ၣ် ကဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ဒီဘ့ၣ်ညါ လၢတၢ်အုၣ်အသးလၢပှၤကလုာ်အဂီၢ်လီၤ. ဖဲပလဲၤဟးလၢကီၢ်အမဲရကၤအခါန့ၣ် တၢ်ပှၤမၤဘူၣ်အီၤနၤ တဂၤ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 ဒီး ပှၤဆၣ်ဖုၣ်အီၤဒီးနၤ, တဲဒၣ် နမ့ၢ်ဟးန့ၣ် နဘၣ်တစီၣ်စ့ဘၣ်, အဂ့ၢ်ဒ်လဲၣ်, ဆ့မံအါတလၢန့ၣ် တမျၢ်မံဒိနၤန့ၣ် ပဒိၣ်ကတဲဘၣ်မနုၤအဃိနဟးစီၣ်လဲၣ်. အဃိပဟးစီၣ်တိၤတဘူၣ်ဘၣ်, ပသ့တၢ်မၤဘူၣ်တခါန့ၣ် လံာ်စီဆှံဖီဘၣ်သး, တၢ်ဝဲပလံာ်စီဆှံအလီၢ်ခံန့ၣ်တၢ် စ့ဖိတခါ, ပနုာ်လီၤဖီဘၣ်သး ဂံၢ်ဝါအိၣ် 6000, တယၤ, ဘျီန့ၣ်ဘၣ်မၤဒ်လဲၣ်, ရှဲလၢကီၢ်ပယီၤဒီးရှဲတသ့, ပှၤဆှၢဒံးနၤဒီးတဘူၣ်, ဟးစီၣ်ဒံးဒီးတမျၢ်မံဒိဝဲ အကပာ်ဒံးပာ်ကမၣ်ပှၤဒံး, ဒီးနမ့ၢ်ခီဒီး immigration နတိၢ်မံဖး 10,000 ဆူအဖီခိၣ်န့ၣ် နဘၣ်ဟ့ၣ်ဒီး နဘၣ်မၤဒံးအိၣ်, ဖဲန့ၣ်ဘျီန့ၣ် ဘၣ်ပှ့ၤတၢ်တခါလီၤ. လဲၤလၢပှၤမၤတၢ် ဒ်သရၣ်ဒိၣ်ဆၣ်မူ, အဃိယစံးဘျုးဘၣ်ဒ်သရၣ်ဒိၣ်ဆၣ်မူဒိၣ်မး, ယကိးဘၣ်တဲပလဲၤပှ့ၤ ပလဲၤလၢ camera, ယဲနဂိၢ်ဒၣ် camera မးယီၤ မ့ၢ်ဒိယဂီၢ်မးယမဲာ်ဆှးဒံး နကလဲၤ camera တၢ်လဲၤမၤမလဲၣ်, မ့ၢ်လဲၤလၢတၢ်ဒ့တၢ်အူအတၢ်လီၢ်ပူၤ, ဒီးမ့ၢ်လဲၤလၢ camera လဲၤ, ပှၤ သူၣ်ကိၢ်ကွံသးကိၢ်ကွံလၢ camera န့ၣ် မ့ၢ်ဒၣ် မတံၤသကိးသရၣ်သးမုာ်, အဝဲသးလီ camera တဖျၢၣ်န့ၣ် ဘုကစုလီၤ. နာ်က့လဲၤကွၢ်ဝဲဒၣ် အဝဲလၢအံၣ်စ့ဘီအတိာ်ကိၢ်ဘီတကၢ်န့ၣ်ယါဘၣ် တၢ်ဝဲဟ့ၣ်လီၤဘၣ်ဒ်သိးသိးလီၤန့ၣ်, ဒီးန့ၣ်အဝဲကွၢ် camera တဖျၢၣ် တဖျၢၣ်လီၤကွၢ်ဝဲဒၣ် အံၤတၢ်တဖျၢၣ်န့ၣ်ဂ့ၤ ဖီထီပာ်လီၤ ဖီထီပာ်လီၤ ယဲယကွၢ်ယမဲာ်နီၢ်နၤ ယယိၣ်လၢတဂၤပာ်လီၤ ယလဲၤနုာ်ဘၣ်တၢ်မၤယစ့တဝံၤစါန့ၣ် တၢ်ဒ်စါတၢ်ရှဲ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  အဃိန့ၣ် ဖဲန့ၣ်န့ၣ် ယကွၢ်တမ့ၢ်ဘၣ်ယသရၣ်သးမုာ်တဂၤဒီး သးကပှ့ၤ camera ဒီးဖီ ကွၢ်ဝဲအပှ့ၤလၢ်လၢ် ဒီးဖဲန့ၣ်အခါဒၣ် 4500 5000 တမ့ၢ်ဘၣ်တၢ်အကၢ် dollar အဘျီန့ၣ် ဖဲအဝဲကွၢ်ဒီး camera ဖီ ဖီ တပ့ၤသးကပှ့ၤန့ၣ် လီခီဝဲအစ့န့ၣ် ယဲကစၢ်ယွၤအတၢ်ကတိၤဟဲနုာ်လီၤလၢယပူၤတခါ တၢ်ဖဲန့ၣ်အခါကီၢ်ပယီၤန့ၣ် ပနၢ်ဟူဒၣ်လွံၢ်မိၢ် အ camera တဲဒၣ် 5D Mark IV န့ၣ် အိၣ်ဒၣ်လွံၢ်မိၢ် တဲအိၣ်ဒၣ်ခံဖျၢၣ် ဖဲဘျီန့ၣ် ယဲခိၣ်နူာ်ဟဲနုာ် အိ ဟီၣ်ခိၣ်အမင်းသား လၢအမ့ၢ်ဝဲဒၣ် ပှၤသယုၢ်ဆၣ်လၢဟီၣ်ခိၣ်သ့ၣ်တဖၣ်အလီၢ်အနါဘံၣ်မဲာ်န့ၣ် မ့ၢ်အဝဲသ့ၣ်မ့ၢ်သူဝဲဒၣ် camera ထဲထဲအံၤန့ၣ် ယကဘၣ်တဲထီၣ်န့ၢ်ကစၢ်ယွၤ အပှၤကညီသ့ၣ်တဖၣ် လၢ camera တခါအံၤ လၢကစၢ်ကလုၢ်ကထါလီၤ. အနီၢ်ယဒိ camera တဘၣ် စ့လၢတဝံၤစါ ဖဲန့ၣ်န့ၣ် ယဲယတတဲတၢ်နီတမံၤလီၤ ယတဲထံ ဟ့ၣ်ယၤတၢ်တဖျၢၣ် အပှ့ၤဒိၣ်ကတၢၢ်တဖျၢၣ် ဖဲန့ၣ်အခါ 6000 က့ၤစီ သရၣ်စီၤမုၢ်ကွၢ် နဒိ camera ဒိတဘၣ် နာ်က့ယသးပှ့ၤ အသးကပှ့ၤဒီးတဂၤ သရၣ်သးမုာ်ဒီး က့ၤပှ့ၤဒီးဂၤ 4000 ဖဲန့ၣ်လီၤ ယဲယမၤ 6000 တဘျီဃီ ယဟးယီၢ်ပသ့ camera တဖျၢၣ် စတ့တဘ့ၣ်ဝံၤ တဘ့ၣ်တမ့ၢ်ဒိဘၣ်အညီဒိဒီး ယဟးယီၢ်န့ၣ် အိၣ်ဒၣ်ယဟးယီၢ်န့ၣ်အညီ ဘၣ်ဆၣ်တုၤယဟဲက့ၤတုၤဒီးပှၤပာ်ဒ့ၣ်ပာ်ကမၣ်ပသ့ဝဲယၤန့ၣ် သရၣ်ဧၢ ဒီးဟဲက့ၤဒီးဟဲက့ၤစီၤ တိၢ်ဖိတၢ်ဖိဒီးပှ့ၤအီၤ ဟီၣ်ခိၣ်ဖိတၢ်ဖိမ့တမ့ၢ်ဒီးကဲလၢကဲဖိ ပှၤတဲယၤအမျိုးမျိုး နာ်က့တဘျီဘျီကစၢ်ယွၤမၤတၢ်န့ၣ် ဝဲပနၢ်တပၢၢ် ဝဲပအီၣ်ခိၣ်အီၣ်ခးလီၤ. အဃိယဲထံ ဆီဒံၣ်သီခရံာ်တၢ်အိၣ်ဖှိၣ်သီသီန့ၣ် ပှၤသးပှၢ်တၢ်ကွၢ် သရၣ်အဲၣ်လီၤလၢအမၤသးယူပီပီ ခဲအံၤထံၣ်ယူပီပီလီၤ. ဒီးကယူပီပီဒၣ်တုၤလၢသံလၢကစၢ်ယွၤအဂီၢ်လီၤ. နၢ်တပၢၢ်တၢ်နီတမံၤ အဃိန့ၣ် တၢ်လၢနယူပီပီန့ၣ်ဟူးတၢ် ပှၤပာ်နၤလၢယူစ့တၢ်သူၣ်ဖိလီၤ တစ့နၤ အဃိန့ၣ် တနံၤအံၤလၢကစၢ်ယွၤကီၢ်စီၤပီလူးဒုးပာ်လီၤဒၣ်အသးယူပီပီလီၤ. အဃိန့ၣ် ပထံၣ်ဘၣ်လၢကစၢ်ယွၤသူအီၤသ့ အဃိလိၣ်ဒၣ်ပကယူပီပီလၢကစၢ်ယွၤအမဲာ်ညါ ပှၤကညီမဲာ်ညါ လဲၤယူပီပီတဆိကမိၣ်ဒိၣ်နၤ ဘၣ်ဆၣ်ကစၢ်ယွၤသူနၤမျးကယၤပှဲၤပှဲၤသ့ဧါ ပှၤတဂၤအံၤဒ်တန့ၢ်ဧါ ယမၤန့ၢ်အီၤသ့မျးကယၤပှဲၤပှဲၤလီၤ. ဖဲန့ၣ်ဟဲက့ၤတုၤလီၤ COVID ကဲဒီး COVID ကဲအီၤမတၤမၤဟးတသ့န့ၣ် အဘျီယမၤတသ့တနံၤနံၤ ယဒိဒၣ် camera ဖျၢၣ် ဘၣ်ဒိဒ်လဲၣ် ဖဲန့ၣ်မးက့ၤဖးက့ၤကဲတလီၤဝဲသ့ၣ် ဒိဒိဒိဘျီပတၢ်စးထီၣ်ဖဲန့ၣ် ဒီးယဘါထုကဖၣ်တခါ ကစၢ်ယွၤဧၢ COVID ကဲထီၣ်အဃိ ပှၤဘါယွၤအါအါတသ့ဘၣ်, ဒီးပဒိၣ်အီၤန့ၣ် ပာ်လီၤဝဲဒၣ်တၢ်သိၣ်တၢ်သီ တဘၣ်အါန့ၢ်အဂၤ 50 ဘၣ်. ပှၤဘါယွၤဒီဖရဲမ့ၢ်အိၣ်လီၤအဂၤ 30 ကစၢ် ယတမၤထီၣ်တဲာ်ဒီဖရဲနီတဘျီလၢၤ စးထီၣ်ဒၣ်ဖဲန့ၣ်လီၤ. ဒီးတၢ်လီၤကမၢကမၣ်တခါန့ၣ် စးထီၣ်လၢပဘါယွၤဘျီတၢ် COVID ဘၣ်ဘျီတၢ် ပှၤဘါယွၤမၤတသ့န့ၣ် ဒီးကစၢ်ယွၤဆှၢလီၤန့ၢ်ယၤ ယမံၤပှၤပိာ်မုၣ်, အဃိဖဲယန့ၢ်ယမါအခါန့ၣ် သရၣ်ဒိၣ်စဲးထူတဲနီၤ, ဒီးသုလုၢ်ဖိတၢ်အိၣ်ဖှိၣ်ဖိတဝၢ, တၢ်တဝၢအံၤ ဟံးပှၤညီဝံၤကဘၣ်ဟဲက့ၤကိးန့ၣ်ဝဲ လဲၤပိာ်ပှၤခံခဲလၢာ်, တၢ်ကစၢ်ယွၤချ့ဒၣ်နကသ့ၣ်ညါ, ယမံၤပှၤပိာ်မုၣ်ဟဲပိာ်ယခံ အဝဲမၤန့ၢ်အလီၢ်ဖဲန့ၣ် တုၤခံထံၣ်, ဒီးတကးဒံးဘၣ် ပထံၣ်ဘၣ်ဝဲဒၣ် ပဖုဒ့မုၢ်အ့စၢ်ဒံး အဝဲဒၣ်က့ၤတဖီၣ်ဖု camera နီတဘျီ အဝဲဖျိဖျိလၢ engineer ဘၣ်ဆၣ်ဟဲထိစဲး, ဖဲန့ၣ်ပအိၣ် ပမၤသကိးတၢ်ဖဲန့ၣ်န့ၣ် ထံဒဲမူဒံသ့ၣ်လၢပာ်, ဆိဒီးဖဲန့ၣ်အခါ COVID ဆၢကတီၢ်အံၤသ့ၣ်နီၣ်လံ, လီၤကမၢကမၣ်ဒိၣ်မး ပဘၣ် COVID ပှၤတဘၣ်ကိးလီၤထံဒဲဒီးသရၣ်ဟ့ၣ်သါခံဂၤလီၤ. ပှၤအဂၤဘၣ် ဘၣ်ဆၣ်ကစၢ်ယွၤန့ၣ် ကတဲာ်ကတီၤတၢ် ဒီးမ့ၢ်ပဝဲသ့ၣ်တဖၣ် ပတလၢတပှဲၤဘၣ်. ပတဲစးထီၣ် ပှၤမ့ၢ်အိၣ်ဂၤ 30 န့ၣ် ပတပာ်ကတီၤနီတဘျီလၢၤဘၣ်. ဒီးတုၤခဲအံၤဒံး ပတပာ်ကတီၤဘၣ်နီတဘျီဘၣ် လီၤကမၢကမၣ်နီၤ ကစၢ်ယွၤမၤတၢ်, line တန့ၢ်ဘၣ် ကဲ line မ့ၢ်တန့ၢ်မၤဘၣ်ဘၣ်, ဘၣ်ဆၣ်တချုး line အိၣ်ဒီးန့ၣ် ပှၤဆဲးသရၣ်ဧၢ ပၢနုာ်နၢ်ပၤတခါအံၤ တဲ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  အဂ့ၢ်ဒ်လဲၣ် ပမၤသကိးတၢ်ဒီးသုလီၤအီၤမ့ၢ်ဧါ. စးထီၣ်ဖဲန့ၣ် ပကွၢ်အိၣ်လၢ line ဖီခိၣ်န့ၣ် 30 မးတကး တဘျီထီၣ်တုၤလၢ 300, စီၤက့ ပမ့ၢ်ကွၢ်ဝဲဒၣ် ပှၤကွၢ် camera တနီၤနီၤဆိ ထီၣ်တုၤလၢ 30000 တနီၤတုၤလၢ 30000 တၢ်လဲၤကအိၣ်ဝဲဒၣ် ယဆိကမိၣ်နီၤ. အဃိန့ၣ် အံၤမ့ၢ်ဝဲဒၣ် လဲၤလီၤပလိာ်အသးဒီးကစၢ်ကလုၢ်ကထါတတီၤအံၤ, လၢအမ့ၢ်ဒၣ် ယကလုၢ်ကထါန့ၣ် ကဘၣ်တၢ်ရၤလီၤလၢဟီၣ်ခိၣ်ဒီတဘ့ၣ်လၢပှၤကိးကလုာ်လီၤ. မၤကအညါသ့ၣ်တဖၣ်လၢနီၣ်ဝ့ ဆရာဖုန်း သရၣ်ဧၢ ပအဲၣ်ဒိးမၤစၢၤဝဲဒၣ် အဝဲသ့ၣ်လၢ တဲသးအဃုသ့ၣ်ညါယၤယံာ်လံ. ယဆိကမိၣ်ယိၣ်ဒၣ်တၢ် ဝဲဟးဃုသ့ၣ်ညါယၤအိၣ်အီၤလီၤ. ဖဲန့ၣ်န့ၣ် တဲဒၣ်အဲၣ်ဒိးမၤစၢၤဝဲဒၣ်လၢ မါတလ့ဟီၣ်ခိၣ်ဟူးဘၣ် ဘၣ်ဆှၢဒ်လဲၣ်. နဆှၢဒီးအဝဲသ့ၣ်လိၤလိၤမ့ၢ်သ့ဆှၢလၢယၤ ပှၤလဲၤလူၤယိာ် ယကဆှၢန့ၣ်အီၤ မ့ၢ်တၢ်ဆိၣ်ဂ့ၤတခါလီၤ. အဃိန့ၣ် ပထံၣ်ဘၣ်ဒၣ်လၢ ပဖိမုၣ်ဖိခွါကစၢ် ဖိမုၣ်ဖိခွါသ့ၣ်တဖၣ်လၢပထံလီၢ်ကီၢ်ပူၤ, ဒီးလၢထံဆၢကီၢ်ဆၢ, ဒီးထံဂၤကီၢ်ဂၤသ့ၣ်တဖၣ်အဂီၢ်န့ၣ်, အဝဲသ့ၣ်စံးဘျုးက့ၤကစၢ်ယွၤ, ဒီးစံးဘျုးစ့ၢ်ကီး ပဝဲသ့ၣ်တဖၣ် ဝဲပှၤဒ်ပၢလီၢ်ယၤဆါညါလီၤမး, စံးဘျုးကစၢ်ယွၤဘျီ စံးဘျုးစ့ၢ်ကီး ပသးခုဒိၣ်မးလီၤ. ပဘါသကိးတၢ်ဒီးသု စးလၢ COVID တုၤလၢအခဲအံၤ, ပဘါသကိးဘၣ်တၢ်ဒီးပနၢ်ဟူကစၢ်ကလုၢ်ကထါ ဖဲန့ၣ်အံၤသ့ၣ်အီၤ, တနံၤညါအံၤ တၢ်လၢပတၢ်အိၣ်မူန့ၣ် ကဘၣ်မ့ၢ်ဒ်ကစၢ်ခရံာ်အသိးလီၤ. တၢ်လၢလံာ်စီဆှံကွဲးအသးန့ၣ် တနံၤညါအံၤ ပှၤလၢအမၤလၢထီၣ်ပှဲၤထီၣ်ဝဲသ့န့ၣ်မ့ၢ်ဒၣ်ဖိခွါလီၤ. အဃိတနံၤညါအံၤ နၤဒီးယၤလၢပမ့ၢ်ယွၤအဖိသ့ၣ်တဖၣ်အံၤန့ၣ်, တနံၤညါအံၤ ပမ့ၢ်ပှၤလၢကမၤလၢထီၣ်ပှဲၤထီၣ်ကစၢ်ကလုၢ်ကထါ, မ့ၢ်လီၤပလိာ်လံဒီးကစၢ်ကလုၢ်ကထါဒ်ကအါန့ၢ်ဒံး, အအံၤကစၢ်ယွၤကသူပဝဲသ့ၣ်တဖၣ်လီၤ. အဃိန့ၣ် တနံၤညါအံၤပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, တနံၤအံၤတၢ်အရ့ဒိၣ်ကတၢၢ်လီၤ. အဂ့ၢ်ဒ်လဲၣ်, တၢ်ခွဲးတၢ်ယာ်ဖးဒိၣ်အိၣ်လၢပစုပူၤန့ၣ်မ့ၢ်ဒၣ်တနံၤညါအံၤန့ၣ်လီၤ. အဃိပကစၢ်ခရံာ်အဝဲဒၣ်ပထံၣ်ဘၣ်ဝဲဒၣ် ဒ်အလုၢ်အလၢ်အသိးဖဲက့ၤတုၤလၢအတၢ်အိၣ်တၢ်ဆိးလီၢ်န့ၣ်, လဲၤနုာ်ဝဲဒၣ်ဆူသရိာ်ပူၤ, တနံၤညါအံၤ နမ့ၢ်တနုာ်ဘၣ်လၢသရိာ်ပူၤဒ်န့ၣ်သ့ၣ်ညါ, တနံၤညါအံၤ ကစၢ်ခရံာ် အဝဲဒၣ် ဒုးနဲၣ်ပှၤလၢတနံၤတနံၤအလုၢ်အလၢ်န့ၣ် အဝဲလဲၤနုာ်ဆူသရိာ်ပူၤဒီးရ့လိာ်သးဒီးကစၢ်ယွၤ, ခံခါတခါအဝဲဖးကစၢ်ကလုၢ်ကထါ ဒီးသၢခါတခါဒ်မ့ၢ်ဒၣ် မၤထွဲ ဒုးလၢပှဲၤဝဲဒၣ်လၢအတၢ်အိၣ်မူအဃိန့ၣ်, တနံၤအံၤပဝဲသ့ၣ်တဖၣ် ပကမ့ၢ်ပှၤလၢအမၤလၢထီၣ်ပှဲၤထီၣ်ကစၢ်ယွၤအကလုၢ်ကထါ လၢတနံၤအံၤဒီး ပကမ့ၢ်ဖိ လၢကစၢ်ယွၤအလၤကပီၤမၤတၢ်ဒိၣ်ဒိၣ်မုၢ်မုၢ် လၢတနံၤအံၤပတၢ်အိၣ်မူ တနံၤဘၣ်တနံၤ လၢဟဲစိာ်ထီၣ်တၢ်ဆိၣ်ဂ့ၤ ဒ်ပကစၢ်ခရံာ်အသိးလၢပှၤခဲလၢာ်ဒီးပှၤကိးကလုာ်ဒဲးအဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ.